လၢဂ့ၤကိးဒံကိးဂၤဒဲးနၤနီၤ, တၢ်တဟါဒီး အဝဲဒၣ်ကညီစီၣ်စိဒ်ကတဲန့ၢ်သုဒီး တၢ်ဃဲၤဘူၣ်အသီတယုၢ်ဒီးနီၤ, တၢ်ဃဲၤဘူၣ်အသီတယုၢ်ဒီး ယကနၣ်ဖးမ့ၢ်ယါ ဒီးပှၤလၢကနၣ်ဘၣ်ကညီစီၣ်စိရံအသီမ့ၢ်အိၣ်န့ၣ်နီၤ, မ်ကဝံသးစူၤဟ့ၣ်ဂံၢ်ဘါလၢ အဝဲဒၣ် subscribe ဖိနီတဖျၢၣ် ဒီး share သကိးလီၤန့ၢ်သး ဒီး comment လီၤနီၤ. ဒီးယတၢ်ဃဲၤဘူၣ်အခိၣ်တီန့ၣ်မ့ၢ်ဝဲဒၣ်နီၤ, အဝဲဖံဘံယီၤ, ဖံဘံယီၤနီၤ, ဖံဘံယီၤဒ်ကမၤသူၣ်မၤသးယဲလဲၣ်နီၤ, ပှၤတဲဒ်အါဒံအါဂၤလံ, နာ်က့န့ၣ် ယကတဲကဒီး အဝဲဖံဘံယီၤအသီတဖျၢၣ်ဒီးနီၤ, အဝဲဒၣ် ပကလဲၤလၢတၢ်တဲလီၤနီၤ, အဝဲဒၣ်တၢ်တဲဝဲလၢညါတဘျီတဘျီန့ၣ်နီၤ, အဝဲဒၣ်သဝီဖိဝဲတဖျၢၣ်, သဝီဖိတဖျၢၣ်န့ၣ်နီၤ, အိၣ်ပှဲၤဒီးတၢ်မုာ်တၢ်ခုၣ်န့ၣ်လီၤနီၤ. အဝဲသ့ၣ်န့ၣ်လၢသဝီတပူၤန့ၣ်ဒီး ဟံၣ်ဒုးအိၣ်ဝဲဒၣ်အဖျၢၣ်လၢ 20, 30 ညါနီၤ, ဟံၣ်ဖးဒိၣ် အဝဲသဝီဖးဒိၣ်တဖျၢၣ်ညါနီၤ. အဝဲဒၣ်န့ၣ်နီၤ ဖဲသဝီပူၤန့ၣ် အိၣ်ဝဲဒၣ်ဒီး ပှၤဒီမါဝၤခံဂၤနီၤ, ပှၤဒီမါဝၤခံဂၤန့ၣ် အိၣ်ဝဲဒၣ်အဖိမုၣ်တဂၤ အဖိခွါတဂၤနီၤ. အဖိခွါန့ၣ် အဒိၣ်တဂၤ, မ့မ့ၢ်အဖိမုၣ်အီၤန့ၣ်လၢအဆံးတဂၤနီၤ. ဒီးတၢ်တဲဝဲလၢအသ့ၣ်အိၣ်ဝဲဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ယံာ်ထီၣ် ယံာ်ထီၣ် ယံာ်ထီၣ်ဘျီဒုန့ၣ်နီၤ, အမိၢ်အပၢ်န့ၣ်ဒီး သံတဒါကွံာ်အဝဲသ့ၣ်န့ၣ်လီၤနီၤ. ဒီးအဝဲသ့ၣ်န့ၣ် အိၣ်လီၤတဲာ်က့ၤဝဲဒၣ်ခံဂၤန့ၣ်, ဒီးအိၣ်တ့ၢ်န့ၣ်ဒီး အိၣ်တ့ၢ်ဝဲခံဂၤန့ၣ်ဒီး, ဒီးတချုးလၢအမိၢ်အပၢ်သံဒံးဘၣ်န့ၣ်ဒီး, အမိၢ်အပၢ်ဟ့ၣ်တ့ၢ်အီၤဒီးစ့ဖိစှၤကိၢ်ဘ့ၣ်နီၤ, ဒီးအဝဲသ့ၣ်န့ၣ် ကအီၣ်ကအီဝဲအဂီၢ်န့ၣ်ဒီး ဒီးတၢ်တဲဝဲလၢပှၤဖိၣ်ဃဲမ့ၢ်အိၣ်ဖဲသဝီပူၤန့ၣ်, ပှၤအါဂၤန့ၣ် နၢ်ဝဲဒၣ်လၢ ကဘၣ်ကူဘၣ်ဂာ်ဒီးပှၤဟံၣ်ဖိဃီဖိတဖၣ်န့ၣ်ဒီး, ဒ်ဒီးတၢ်တဲဝဲလၢမိၢ်ပၢ်ဖံဖုလၢညါန့ၣ် တဲဝဲဒၣ် အပှၤဖိၣ်ဃဲဆၢဃဲမ့ၢ်အိၣ်န့ၣ်, အသ့ၣ်တပၢၢ်လၢသဝီပူၤဘၣ်တဲဒၣ် ကဘၣ်ယိၣ်လၢဘၣ်ကူဘၣ်ဂာ်ဝဲသ့ၣ်န့ၣ်ဒီး, ဒီးအဝဲဒၣ်တဲဒၣ် ဒ်သိးမ့ၢ်ဘၣ်ကူဘၣ်ဂာ်န့ၣ် အမိၢ်အပၢ်ကလဲၤကသံတဒါကွံာ်အဝဲသ့ၣ်အဃိန့ၣ်, ဒီးပှၤလၢမ့ၢ်အိၣ်လၢဖိၣ်ဃဲဆၢခိၣ်န့ၣ်ဒီး, အသ့ၣ်တပၢၢ်လၢသဝီပူၤဘၣ် အဝဲသ့ၣ်န့ၣ် ပၢၢ်ဝဲလၢတၢ်ချၢန့ၣ်ဒီး, ဒီးဖဲန့ၣ်တဘျီန့ၣ်ဒီး, အဝဲသ့ၣ်န့ၣ်အိၣ်လၢသဝီပူၤဘၣ်ဒီးအဲၣ်ဘၣ်ဘျီဒုန့ၣ်, အဝဲဖိၣ်ဃဲဒီပုၢ်ဝဲၢ်ခံဂၤအံၤဒီး ဘၣ်တၢ်ဟီထီၣ်ကွံာ်အီၤဆူသဝီချၢန့ၣ်လီၤ တဲဝဲဒၣ်. ဒီးဖိၣ်ဃဲဒီပုၢ်ဝဲၢ်ခွါခံဂၤအံၤန့ၣ်ဒီး, သူထီၣ်ဝဲဒၣ်အဒဲတဖျၢၣ် ဒီးဖဲးဝဲအခုး ဖဲးအီၣ်ခုးန့ၣ်ဒီး, ဒီးအဝဲသ့ၣ်န့ၣ် ဖံးအီၣ်မၤအီၣ်တၢ်တီတီလိၤလိၤလီၤ တဲဝဲဒၣ်. ဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, လၢအဟဲအီၣ်ဒီးမၤဟးဂူာ်ဟးဂီၤ အတၢ်သူၣ်တၢ်သၣ်သ့ၣ်တဖၣ်ဒၣ်လဲာ်န့ၣ်, တနီထီၣ်ကွံာ်ဝဲလၢတၢ်ဆိၣ်တၢ်ထုအပူၤဘၣ် တဲဝဲဒၣ်. နီထီၣ်ကွံာ်ဝဲလၢတၢ်ကလုၢ်မုာ်တယုၢ်အပူၤလီၤ. ဒီးပှၤခးတၢ်ဖိသ့ၣ်တဖၣ်န့ၣ် မ့ၢ်လဲၤဃုအီၣ်ခးဃာ်အီၣ်တၢ်မ့ၢ်ဘၣ်လၢအသ့ၣ်အိၣ်တၢ်လီၢ်န့ၣ်ဒီး, ဖဲပှၢ်တဘ့ၣ်န့ၣ်ဒီး အဝဲန့ၣ် ထုကဖၣ်သးကမဲာ်ဝဲဒ်သိးဒီး ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဂီၢ်ဒ်သိးကပူၤဒံၣ်ပူၤဒါဒီး ကပူၤဒီးတၢ်သံတၢ်ပှၢ်စ့ၢ်ကီးတဲဝဲဒၣ်. ဒီးတၢ်အါနံၣ်အါလါအတီၢ်ပူၤန့ၣ် တၢ်ဟဲကဲထီၣ်အသးလၢဘုဃုဧိၤ, ဒီးပှၤဖဲးခုးဖဲးသံၣ်တဖၣ်န့ၣ်ဒီး အဘုန့ၣ် မၤအီၣ်ဝဲတန့ၢ်လၢလၢပှဲၤပှဲၤဘၣ်တဲဒၣ်. အဃိန့ၣ် တၢ်သူၣ်ဝံၤလီၤဒိန့ၣ် အိၣ်ထီၣ်ဝဲဖဲသဝီတဖျၢၣ်အပူၤလီၤ. သဝီဖိတဖၣ်န့ၣ် တဲဝဲဒၣ် ဟးထီၣ်ဟးလီၤဆူသဝီချၢဒီး ဟးဃုပှ့ၤအီၣ်ဝဲဒၣ်ဃုသးသ့ၣ်တဖၣ်န့ၣ်ဒီး, ဒီးဖိၣ်ဃဲပိာ်ခွါဖိစ့ၢ်ကီးန့ၣ် အဝဲမ့ၢ်ဝဲအပုၢ်ဒ့မုၣ်န့ၣ် အိၣ်ခိးအဒဲ, ဒီးမ့မ့ၢ်လၢအကစၢ်န့ၣ်ဒီး အဝဲကၠီထီၣ်ဒီးအဃ့ၢ်ဖိတဘ့ၣ်, ဒီးအဝဲလဲၤဃုပှ့ၤအီၣ်ဝဲဒၣ်ဃုသးလၢသဝီပူၤန့ၣ်လီၤ. ဒီးဖဲတၢ်တဲဝဲအဝဲလဲၤလၢကျဲအခါန့ၣ်ဒီး ထံၣ်ဝဲပှၤသဝီဖိတဖၣ်န့ၣ် အါမးဒီး လဲၤလဲၤက့ၤက့ၤဒီး ကလဲၤပှ့ၤအီၣ်ဃုသးအဂီၢ်န့ၣ်ဒီး, ဒီးဖိၣ်ဃဲခွါဖိန့ၣ်ဒီး လဲၤပှ့ၤအီၣ်ဃုသး ဒီးပှၤဆါဃုသးအလီၢ်ဝံၤဘျီဒီး အဝဲဟဲက့ၤဝံဝဲဃုသးအခါန့ၣ်ဒီး ဖဲကျဲကပၤန့ၣ်ဒီး အဝဲတယံာ်တဘူးဘၣ်န့ၣ်ဒီး အနၢ်ဟူဝဲတၢ်ကလုၢ်တခါလၢ အမ့ၢ်ပှၤပိာ်မုၣ်တဂၤ အဃ့ၢ်တၢ်မၤစၢၤန့ၣ် တဲဝဲဒၣ် မၤစၢၤ, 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 တီဘၣ်မ့ၤတီဘၣ်ထံအနံၣ်အသီလံ, တဲဝဲဒၣ် မၤစၢၤ, တဲဝဲဒၣ်. ဒီးဖဲန့ၣ် တဲဝဲဒၣ် ပှၤအါဒံအါဂၤန့ၣ် လဲၤက့ၤက့ၤ, လဲၤလဲၤက့ၤက့ၤဖဲန့ၣ်ဒီး ဖဲကျဲန့ၣ် အိၣ်ဝဲအါမး နၢ်ဟူဝဲနာ်က့န့ၣ် ဒီးတဲဝဲဒၣ်လၢ တၢ်ဃ့ၢ်တၢ်မၤစၢၤအကလုၢ်န့ၣ် သနာ်က့ တကနၣ်ဃုာ်ဝဲဘၣ် တဲဒၣ်. ဒီးအဝဲသ့ၣ်န့ၣ် လဲၤကပၣ်က့ၤကပၣ်ဝဲသ့ၣ်ကူသ့ၣ်လီၤ တဲဝဲဒၣ်. ဒီးမ့မ့ၢ်လၢ တဲဝဲဒၣ်ဖိၣ်ဃဲဖိပိာ်ခွါတဂၤန့ၣ်ဒီး မ့ၢ်ပှၤလၢအသူၣ်ဂ့ၤသးဝါအဃိန့ၣ်ဒီး ဖိၣ်ဃဲခွါဖိအံၤဒီး လဲၤကွၢ်ဝဲဒီး ထံၣ်ဘၣ်ဝဲဖံသးပှၢ်တဂၤဒီး အမဲာ်ပိာ်ခိၣ်ဝါတဂၤ တဲဒၣ်ဘၣ်ဘျးဒီးသ့ဃံမုၢ်န့ၣ်လီၤ တဲဝဲဒၣ်. ဖံတဂၤန့ၣ် ထံၣ်ဘၣ်ဖိသၣ်ပိာ်ခွါဖိန့ၣ်ဒီး တဘျီဃီဒီး ဃ့ကညးဝဲ ဒ်သိးကမၤထူၣ်ဖျဲးကွံာ်အီၤန့ၣ်လီၤ. ဒီးတၢ်လံၤခွါဖိန့ၣ် ဖံန့ၣ် တၢ်ကိးဝဲဒၣ် တၢ်လံၤခွါ တၢ်လံၤခွါ တဲဝဲ, ဟဲမၤစၢၤဖံတဘီ, ဖံဘၣ်ဘျးဒီးသ့ဃံအံၤဒုးယံာ်ဝံၤခံသီလံ တဲဝဲ, ဖံတအီၣ်ဘၣ်မ့ၤအီၣ်ဘၣ်ထံဘၣ်. အဃိန့ၣ် တၢ်သၣ်ဝံၤယသးဒိၣ်မးလီၤ တဲဝဲဒၣ်, ဟဲမၤထူၣ်ဖျဲးကွံာ်ဖံတဘီ တဲဝဲဒၣ်, ဝံသးစူၤတၢ်လံၤခွါဧၢ. ဒီးဖဲန့ၣ် အဝဲဖိၣ်ဃဲဖိန့ၣ်ဒီး ကွၢ်ထံကွၢ်ဆးဝဲဖံတဂၤအံၤဒီး သူၣ်ကညီၤသးကညီၤဘၣ်ဝဲသတးဒီးန့ၣ် ဟံးထီၣ်ဝဲဒၣ်ဃ့ၢ် အထီၣ်လဲၤဖိတဘ့ၣ်ဒီး ကျီတဲာ်ကွံာ်ဝဲ အဝဲဒၣ်သ့ၣ်ဃံမုၢ်တဖၣ်လၢအဘံဃာ်ဝဲဖံတဂၤန့ၣ် ခဲလၢာ်ခဲဆ့န့ၣ်လီၤ. ဒီးဝဲဒၣ် ဖံတဂၤန့ၣ် ထူၣ်ဖျဲးဝံၤဒီး ဖံတဂၤန့ၣ် သူၣ်ခုသးခုဒီး စံးဘျုးစံးဖှိၣ်ဝဲဖိၣ်ဃဲခွါဖိန့ၣ်လီၤ တဲဝဲဒၣ်. ဒီးဖဲန့ၣ်န့ၣ် ပိာ်ခွါဖိၣ်ဃဲဖိန့ၣ်ဒီး အက့ၤကိးဝဲဖံတဂၤန့ၣ် ဆူအဒဲအိၣ်တၢ်လီၢ်န့ၣ် တဲဝဲဒၣ်. ဒီးမၢဝဲအပုၢ်ဒ့မုၣ်န့ၣ် ဖီအီၣ်ယုၤန့ၢ်ဝဲဖံတဂၤအံၤလၢ အဝဲတၢ်အီၣ်အဂီၢ်န့ၣ်ဒီး လၢကအီၣ်ဝဲလၢဟါလီၤခီတၢ်အီၣ်အဂီၢ်န့ၣ်ဒီး မၢဝဲအပုၢ်ဒ့မုၣ်န့ၣ် ဖီအီၣ်ယုၤန့ၢ်ဝဲဖံတဂၤအံၤန့ၣ် အတၢ်အီၣ်န့ၣ်လီၤ တဲဝဲဒၣ်. ဒီးတၢ်တဲဝဲဒၣ်လၢဖိၣ်ဃဲဖိ အဘီဖိၣ်ဃဲတဂၤန့ၣ်ဒီး အဒ့မုၣ်န့ၣ် တဲကသွံဒၣ်ဒီးအကၠီန့ၣ် တဲဝဲဒၣ်, ကၠီဧၢ တဲဝဲ ဘၣ်မနုၤလၢ နက့ၤကိးပှၤတမှံၤ ဖဲ ဟုသးတအိၣ်အဆၢကတီၢ် ဖဲတၢ်အီၣ်တၢ်အီကၤဆၢကတီၢ်အံၤလဲၣ်. ဒီးအကၠီန့ၣ်တဲန့ၢ်အီၤန့ၣ် တဲဝဲဒၣ် တဲဒၣ်အပုၢ်န့ၣ်ဒီး ဒ့မုၣ်ဧၢ တဲဝဲ, တဘၣ်တဲဒၣ်ဒ်န့ၣ်တဂ့ၤ, တဲဒၣ်, နနၢ်ဟူဧါ ပမှံၤပပှၢ်တဲဝဲလၢညါန့ၣ် တဲဝဲဒၣ်, ပကဘၣ်တူၢ်လိာ်ပှၤတမှံၤ ပကဘၣ်အဲၣ်ပှၤတမှံၤ တဲဝဲဒၣ်. အဃိန့ၣ်ဒီး တဘၣ်တဲဒ်န့ၣ်တဂ့ၤမး တဲဝဲ. ဒီးအဝဲအပုၢ်န့ၣ် တတဲအါတၢ်နီတမံၤလၢၤဘၣ် တဲဒၣ်. ဒီးအပုၢ်န့ၣ်ဒီး လဲၤဟံးဒံးဝဲတပၢၤတဖျၢၣ်, ဒီးအဝဲဒၣ်ကလဲၤဖီထီၣ်မ့ၤအခါန့ၣ်ဒီး ဖံတဂၤန့ၣ်ဒီး ဖံတဂၤန့ၣ် တဲထီၣ်ဝဲဒၣ်န့ၣ် တဲဝဲ, တၢ်လံၤမုၣ်ဧၢ တဲဝဲဒၣ်, နတဘၣ်ဖီမ့ၤအါအါတဂ့ၤ တဲဝဲ, နဖီမ့ၤ နထၢနုာ်လီၤဝဲဒၣ် ဟုသးလၢပၢၤန့ၣ် နွံဖျၢၣ်န့ၣ်ဘၣ်လံ တဲဝဲဒၣ်. ဒီးတဲဝဲဒၣ်ဖိၣ်ဃဲမုၣ်ဖိန့ၣ်ဒီး မၤဝဲဒ်န့ၣ် တဲဝဲဒၣ် ဒ်သိး အဝဲအဖံတဲအီၤန့ၣ် အဝဲထၢနုာ်ဝဲမ့ၤန့ၣ် နွံဖျၢၣ်လီၤ တဲဝဲဒၣ်ဖဲတပၢၤန့ၣ်. ဒီး တၢ်တဲဝဲဒၣ် တုၤလၢအဝဲဖီထီၣ်မ့ၤမံန့ၣ်ဒီး မ့ၤတဖၣ်န့ၣ် ပှဲၤပၢၤဒီဖျၢၣ်ညါန့ၣ်လီၤ တဲဝဲဒၣ်. အဃိသတးန့ၣ် တဲဝဲဒၣ် ဖိၣ်ဃဲဖိခံဂၤဒီးဖံတဂၤန့ၣ်ဒီး အအီၣ်ဝဲမ့ၤန့ၣ် ဘျဲအီၣ်ဘျဲအီဝဲဒီနံၤညါန့ၣ်လီၤ တဲဝဲဒၣ်. ဒီးဖံတဂၤဒီးကိးအမံၤလၢ တဲဒၣ်မ့ၢ်ဝဲဒၣ်ဖံဘံယီၤ ဖံဘံယီၤန့ၣ်လီၤ တဲဝဲဒၣ်. ဒီးဖံတဂၤအံၤဒီး တမ့ၢ်ဖံကလီကလၢ်ဘၣ် တဲဝဲ, မ့ၢ်ဖံလၢအသူအပူၤဝဲတဂၤ တဲဝဲဒၣ်. ဒီးဆူညါခီတနံၣ်န့ၣ် တၢ်တဲဝဲဒၣ် ပှၤကစးထီၣ်ထူစံၣ်မၤခုးမၤသံၣ်လီၤ တဲဝဲဒၣ်. အဆၢကတီၢ်ဒုးဘၣ်ထီၣ်လံ ဒီးတဲဝဲဒၣ် ဖဲန့ၣ် ဖံတဂၤန့ၣ်ဒီး ဟ့ၣ်လီၤဝဲ ဖိၣ်ဃဲပိာ်ခွါတဂၤန့ၣ်ဒီး ဃဲၣ်ထီၣ်လဲၤဖိတဘ့ၣ် ဒ်သိးကကျီဘျ့ၣ်ကွံာ်ဝဲ တၢ်လူၢ်နွံလူၢ်ဒီးတၢ်တြီၤနွံတြီၤန့ၣ်လီၤ. ဖိၣ်ဃဲပိာ်ခွါဖိန့ၣ် ကွၢ်ဝဲဃဲၣ်ဖိတဘ့ၣ်ဒီး ဖံတဂၤန့ၣ် မၢကူၣ်ဝဲဒၣ်ပျီဖးလဲၢ်ဖးကွၢ်ဒူၣ်န့ၣ်ဒီး အဝဲဒၣ်န့ၣ်က့လီၤကမၢကမၣ်ညါ တၢ်က့တတဲတၢ်နီတမံၤဘၣ်တဲဒၣ်. အဝဲကၠီၣ်ဝဲဒၣ်ဃဲၣ်တဘ့ၣ်ဒီး လဲၤကျီဝဲဒၣ်တၢ်လူၢ်သ့ၣ်တဖၣ်န့ၣ်ဒီး လဲၤကျီဝဲသ့ၣ်တထူၣ်န့ၣ် ကျီဝဲတထံၣ်လီၤတဲဝဲဒၣ်. ကျီဝဲတထံၣ်န့ၣ် ပှၢ်လီၤပျီညါဖးလဲၢ်ကံတဲဝဲဒၣ်. ဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်ဒီး ဖုဘၣ်သးဒီး အံၤတဲဝဲ ဃဲၣ်တဘ့ၣ်အိၣ်ဒီးကၠိကမီၤသ့တဲဝဲဒၣ်. ဖဲန့ၣ်ဖိၣ်ဃဲန့ၣ် ကျီတဘျုးဒီးကျီတဘျုး, ကျီတဘျုးဒီးကျီတဘျုးတဲဝဲဒၣ်. ဖဲန့ၣ်ကျီဝဲဒ်န့ၣ် တဲဒၣ်ကစၢၢ်နွံလူၢ်နွံကွၢ်တၢ်တြီၤသ့ၣ်တဖၣ်န့ၣ်ဒီး တဲဒၣ်လီၤပျီဝဲခဲလၢာ်ကၠီဖဲလဲၣ်တဲဝဲဒၣ်. ဒီးအိၣ်တယံာ်တမီၢ်ဒီး တဲဒၣ်ဖဲန့ၣ် ပှၤဃိဝဲဒၣ်ခုးဒီး ပှၤဆိထီၣ်ဝဲဒၣ်ခုးသ့ၣ်တဖၣ်န့ၣ်ဒီး မ့ၣ်အူသ့ၣ်တဖၣ်န့ၣ်ဒီး အီၣ်ကွံာ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် နွံလူၢ်နွံကွၢ်န့ၣ်ဒီး အီၣ်ဝဲဒၣ်လၢကၠီတဲဒၣ်. တၢ်တဲဝဲဒၣ်အဝဲဆိခုးသ့ၣ်တဝံၤဘျီဒ်န့ၣ် ဟဲက့ၤတဲဘၣ်ဖံဒီး ဖံတဂၤန့ၣ် ဟးဆှၣ်ဝဲသကုၤတၢ်လူၢ်ဒီး တၢ်တြီၤနွံတြီၤန့ၣ်ဒီး ယၢ်ခီယၢ်ခီဒီး တဲဝဲဒၣ်အစုခံကပၤန့ၣ်ဒီး ထိၣ်တရူၢ်လီၤသးတဘျီန့ၣ် တဲဒၣ် ဖဲန့ၣ် မုၢ်ချံသ့ၣ်တဖၣ်န့ၣ်ဒီး လီၤတဲာ်ဝဲသကုၤတၢ်လီၢ်သ့ၣ်တဖၣ်န့ၣ် ပှဲၤမးဒီး မုၢ်သ့ၣ်တဖၣ်န့ၣ်ဒီး ပှဲၤတၢ်လီၢ်သ့ၣ်တဖၣ်န့ၣ်လီၤ. ဖဲန့ၣ် တဲဝဲဒၣ် တၢ်စူၤလီၤအခါန့ၣ် တဲဒၣ်မုၢ်သ့ၣ်တဖၣ်န့ၣ် မဲထီၣ်ဒီး သၣ်ထီၣ်ဝဲ ပှၢ်သၣ်န့ၣ်ဂ့ၤမးလီၤ. မ့ၢ်လၢဖံဘံယီၤန့ၣ် ပူၤဝဲပှီၢ်ဝဲအဃိန့ၣ် မုၢ်သ့ၣ်တဖၣ်န့ၣ် ဟဲမဲထီၣ်ဒိၣ်ထီၣ် သၣ်ထီၣ်ဝဲချ့သဒံးလီၤတဲဝဲ, လၢပှဲၤဝဲဒီးတၢ်အဃံအလၤဂ့ၤမး တဲဒၣ်သၣ်သ့ၣ်တဖၣ်န့ၣ်ဒီး ဆးခီဖျိဒဲးလီၤတဲဝဲ, အတဘံၣ်နီတဖျၢၣ်ဘၣ်တဲဒၣ်, ဒီးတၢ်လူၢ်တၢ်တြီၤနွံလွံၢ်နွံကွၢ်န့ၣ်ဒီး မုၢ်တဖၣ်န့ၣ် မဲထီၣ်ဝဲအိၣ်ဒီးအလွဲၢ်လါဟ့ တဲဝဲဒၣ် ဒုးမုၢ်သ့ၣ်တဖၣ်န့ၣ်ဒီး မဲထီၣ်ဝဲဒီးအိၣ်ဖျါဝဲ အလွဲၢ်ဘီညီၢ်ကလၢ်အဃိန့ၣ်ဒီး ဖျါဝဲဒ်သိးဒီးမုၢ်န့ၣ် အဝဲဒၣ် ကိးလၢကဘၣ်လံမး မုၢ်န့ၣ်မံထီၣ်ဝဲဒီး ဒီးဖျါဃံလၤဝဲဒိၣ်ဒိၣ်ကလဲာ်န့ၣ်လီၤ. တဲဝဲဒၣ် ဒီးဖံဘံယီၤန့ၣ် အတၢ်မၤစၢၤဆီၣ်ထွဲအဃိန့ၣ် ဖိၣ်ဃဲဒီပုၢ်ဝဲၢ်မုၣ်ဒီးခွါခံဂၤန့ၣ်ဒီး အမုၢ်သ့ၣ်တဖၣ်န့ၣ် မဲထီၣ်သၣ်ထီၣ်ဝဲပှဲၤပှဲၤဒီးဂ့ၤမးဒီး တဲဝဲဒၣ် တၢ်တဲဝဲဒၣ်လၢဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲတၢ်သ့ၣ်တဖၣ်န့ၣ်ဒီး ဒီးသူၣ်က့ၣ်သးကါဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်ဒီး ဒီးအဝဲသ့ၣ်တကူသ့ၣ်န့ၣ် ကရၢကရိထီၣ်အသးဘျီဒီး ဝံၤဒီးလဲၤကိးဝဲဒၣ် ဖိၣ်ဃဲခံဂၤန့ၣ် အတၢ်ခဲလၢာ်ခဲဆ့ဒီး ဒီးက့ၤကၠီၣ်ဝဲဆူအဝဲသ့ၣ်အမံဖီပူၤတစုစုန့ၣ်လီၤ. တဲဝဲဒၣ် ဖိၣ်ဃဲဖိန့ၣ်ဒီး ထံၣ်ဘၣ်တၢ်မၤသးဒ်န့ၣ်ဘျီန့ၣ် အသူၣ်တမုာ်အသးတမုာ်ဝဲဘၣ်နီတစဲးဘၣ်ဒီး ဒီးဘၣ်ဆၣ်သနာ်က့န့ၣ် ဖံဘံယီၤန့ၣ် တဲဝဲဖိၣ်ဃဲဖိန့ၣ် တၢ်ကတိၤကသွံဒံဖိအပူၤန့ၣ်ဒီး တဲဝဲဒၣ် တၢ်လံၤခွါဧၢ တဲဝဲဒၣ် သူၣ်ထီၣ်သးဖျိးလၢ အဝဲဒၣ် ပှၤလၢနဃုာ်တဖၣ်တဂ့ၤ တဲဝဲဒၣ် အိၣ်ဒီးတၢ်သူၣ်ဂ့ၤသးဝါထီဘိ ဒ်နဘၣ်တ့ၢ်လံနသးလၢညါခီအသိးန့ၣ် အိၣ်ယါန့ၣ် တဲဝဲဒၣ် တဘၣ်လဲၤတဲဘူးတဲစိးပှၤသ့ၣ်တဖၣ်န့ၣ်တဂ့ၤ တဲဝဲဒၣ် ဖဲန့ၣ်ဒီး လဲၤကျီန့ၢ်ဝၣ်တဖၣ်န့ၣ်ဒီး ဒီးထ့ထီၣ်မံဖီနွံဖျၢၣ်ဒီး ဒီးဖဲန့ၣ်ဘျီန့ၣ်ဒီး ဖိၣ်ဃဲဖိန့ၣ် ဒိကနၣ်ဝဲဖံဘံယီၤကလုၢ်ဂ့ၤမး ဒီးတဲဝဲ ဒီးလဲၤကျီန့ၢ်ဝဲဝၣ်တဖၣ်န့ၣ်ဒီး တ့ထီၣ်ဝဲဒၣ်မံဖီနွံဖျၢၣ် အဝဲ ထဲတသီဒုးတသီလီၤ တဲဝဲဒၣ် တ့ထီၣ်ဝဲဝံၤန့ၣ် တဲဝဲဒၣ်ဖံဘံယီၤန့ၣ် မၢဖိၣ်ဃဲန့ၣ်ဒီး ဆီလီၤဝဲတဖျၢၣ်တဖျၢၣ်တဖျၢၣ်ဘျီဒီး လၢအလီၢ်ဒၣ်ဝဲစုစုန့ၣ်ဒီး ဖိၣ်ဃဲန့ၣ်မၤဝဲဝံၤဘျီဒီး ဖံဘံယီၤန့ၣ် လဲၤနုာ်ဆူ မံဖီပူၤန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ်ဒီး ဟ့ၣ်ထီၣ်ဝဲအကလုၢ်ဒ်အံၤဒီး တဲဝဲဒၣ် မုၢ်သ့ၣ်တဖၣ်ဧၢ တဲဝဲ ဟဲက့ၤဆူသုလီၢ်သုကျဲတက့ၢ်ဒီး ဟဲက့ၤမၤပှဲၤက့ၤမံဖီသ့ၣ်တဖၣ်အံၤတက့ၢ် တဲဝဲဒၣ် ဒီးဟဲက့ၤပာ်ဖှိၣ်က့ၤသုသးခဲလၢာ်ခဲဆ့တက့ၢ် တဲဝဲ ဒီးဖံဘံယီၤန့ၣ် တဲဒၣ်ယဲန့ၣ်ဝံၤတဘျီဃီန့ၣ် တၢ်တဲဝဲဒၣ်လၢမုၢ်သ့ၣ်တဖၣ်န့ၣ်ဒီး ဟဲက့ၤပာ်ဖှိၣ်ထီၣ်သးဒီး ဟဲက့ၤပာ်ဖှိၣ်ထီၣ်သး ဟဲက့ၤပာ်ဖှိၣ်ထီၣ်သးဒီး အဝဲသ့ၣ်က့ၤနုာ်ဝဲဒၣ်လၢမံဖီနွံဖျၢၣ်လၢ ဖိၣ်ဃဲတ့ၢ်ပာ်ဝဲန့ၣ်ဒီး အကိာ်ပူၤန့ၣ်လၢာ်ကၠီဒီး ဟဲက့ၤ မုၢ်သ့ၣ်တဖၣ်န့ၣ် ဟဲက့ၤလၢာ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး အသ့ၣ်ကွီၢ်လီၤက့ၤဝဲလၢအမံဖီန့ၣ်ဒီး တထံၣ်ဝဲမုၢ်နီတဖျၢၣ်လၢၤဘၣ်ဒီး ဒီးအဝဲသ့ၣ်န့ၣ် သူၣ်ဒိၣ်သးဖျိးဒီးတၢ်ဒိၣ်ဒိၣ်ကလဲာ်ဒီး အဝဲသ့ၣ်ကွၢ်ဖှိၣ်ရိဖှိၣ်ထီၣ်အသးဝံၤဒီး ဟံးထီၣ်ဝဲဒၣ်ဘီနၢ်ဟူသ့ၣ်တဖၣ်န့ၣ်ဒီး ဒီးလဲၤဝဲဒၣ်ဆူသဝီချၢဖဲဖိၣ်ဃဲအဒဲအိၣ်ဝဲအလီၢ်န့ၣ် ဒ်သိးကလဲၤမၤသံကွံာ်ဝဲဖိၣ်ဃဲ ဒီပုၢ်ဝဲၢ်ခံဂၤဒီးဖံဘံယီၤန့ၣ်ဒီး ဒီးအဝဲသ့ၣ်လဲၤဝဲဒၣ်န့ၣ် လဲၤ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 ဘူးထီၣ်ဝဲဒီး ဖိၣ်ဃဲဒီးအဒဲန့ၣ်ဒီး ကဝီၤဃာ်ဝဲဒ်သိးဒီး ထွးထီၣ်ဃ့ၢ်သုတသ့နီတဂၤတဂ့ၤအဂီၢ်န့ၣ်ဒီး ဒီးဖံဘံယီၤန့ၣ် တဲဝဲဖိၣ်ဃဲခွါ ဖိၣ်ဃဲပိာ်ခွါန့ၣ်ဒီး တဲဝဲတၢ်လံၤဧၢ တဲဝဲ တဘၣ်ပျံၤတၢ်တဂ့ၤ တဲဝဲ တဘၣ်သူၣ်ဒိၣ်သးဖျိးပှၤဒူဖိသဝီဖိသ့ၣ်တဖၣ်န့ၣ်တဂ့ၤ သူၣ်ကညီၤသးကညီၤ အဝဲသ့ၣ်တက့ၢ်ဒီး တၢ်သူၣ်က့ၣ်သးကါလၢအအိၣ်လၢ အဝဲသ့ၣ်အသးကံၢ်ပူၤတဖၣ်န့ၣ် ဒ်သိးကသ့ၣ်ညါလီၤက့ၤအဝဲသ့ၣ်အသးဒီးကပီၢ်ယၢ်လီၤက့ၤအဝဲသ့ၣ်အသး ကသ့န့ၣ် ဖံကသိၣ်ကသီနီတစဲးဖိ တဲဝဲဒၣ်ဖံလံၤဧၢ. ဖဲန့ၣ် ဖံတဂၤန့ၣ် တဲဘၣ်ဖိၣ်ဃဲဖိန့ၣ် ဖံလံၤဧၢ ဟဲကၠီၣ်န့ၣ် ဖံလံၤဧၢ ဟဲကၠီၣ်ဒီးဖံဖံ အဝဲဒၣ် ပျံၤတဘိမး တဲဝဲဒၣ်, ဒီးဖဲန့ၣ် ဖိၣ်ဃဲန့ၣ် က့ၤဟံးတဲဝဲဒၣ်ပျံၤတဘိနီၤ, ဒီးဟဲက့ၤဟ့ၣ်လီၤဝဲဖံန့ၣ်, ဒီးဖံန့ၣ် တဲဝဲဒၣ် တၢ်လံၤဧၢ တဲဝဲလဲၤဟံးဒီး အဝဲနီၣ်လဲၢ်တဘိနီၤ, ဒီးဖိၣ်ဃဲန့ၣ် လဲၤဃုတဲဝဲနီၣ်လဲၢ်တဘိ, ဒီးတၢ်စံးဝဲဒၣ် လဲၤဃုဝဲဝံၤဘျီဒီး ဖိၣ်ဃဲန့ၣ် ဟဲဟ့ၣ်လီၤဝဲဖံန့ၣ် ပျံၤတဘိဒီးနီၣ်လဲၢ်တဘိဝံၤ ချ့သဒံးဒီး တုၤန့ၣ်တစုန့ၣ်ဒီး ဖံဘံယီၤန့ၣ် ဟံးထီၣ်ပျံၤတဘိဒီး ဟ့ၣ်ထီၣ်ဝဲအကလုၢ်န့ၣ်, ပျံၤဧၢ, သူၣ်ထီၣ်ပူၤထီၣ်နဲန့ၣ်, ဒီးပှၤတဖၣ်န့ၣ်ဒီး မ့မ့ၢ်ပှၤသၢပျၢၤ ပဒုၣ်ပဒါ လၢအသူၣ်က့သးကါတၢ်ဒီး ကၢဃာ်ဝဲသ့ၣ်ခဲလၢာ်တက့ၢ်ဒီး ဒီးပျံၤတဘိန့ၣ် တမၤယံာ်မၤနီၢ်သးဘၣ်ဒီး အဝဲဒၣ် အိၣ်ဝဲဒၣ်လၢဖံဘံယီၤစုပူၤန့ၣ်ဒီး အဝဲဖံဘံယီၤန့ၣ် ပျီၢ်ဝဲလၢတဖျါမဲာ်တီၢ်ပူၤန့ၣ်ဒီး လဲၤကၢဃာ်ဝဲပှၤဒူဖိသဝီဖိသ့ၣ်တဖၣ်န့ၣ်ဒီး လၢဟဲကဝီၤတံၢ်ဃာ်ဝဲသ့ၣ်န့ၣ်ဒီး ပျံၤတဘိန့ၣ် လဲၤကၢဝဲခဲလၢာ်ခဲဆ့န့ၣ်, ဒီးပှၤဒူၣ်န့ၣ် ဟးဝဲန့ၢ်ဘၣ် ပျံၤကၢတံၢ်အီၤဃဲးဃဲးဝဲန့ၣ်ဒီး နီၢ်ခဲလၢာ်ခဲဆ့န့ၣ်ဒီး ဟးဝဲန့ၢ်ဘၣ်ဒီး ပျံၤကၢတံၢ်ဃဲးဃဲးန့ၣ်ဒီး ဒီးဖဲန့ၣ်ဖံန့ၣ် ထုးဝဲနီၣ်လဲၢ်တဘိဒီး နီၣ်လဲၢ် ထုးထီၣ်နီၣ်လဲၢ်ဝံၤဒီး တဲဝဲဒၣ် နီၣ်လဲၢ်ဧၢ တဲဝဲဒၣ် ပှၤသ့ၣ်တဖၣ်န့ၣ် မ့မ့ၢ်ပှၤလၢအသူၣ်တဂ့ၤသးတဝါဘၣ်သၢပျၢၤန့ၣ် လဲၤဒီးဒိတီၢ်အီၤတက့ၢ်. ဖဲန့ၣ်နီၣ်လဲၢ်တဘိန့ၣ်ဒီး လဲၤဝဲချ့သဒံးဒီး ဒီးဒိဝဲတီၢ်ဝဲပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ဒူတကဲကီၤတကဲဘၣ်ဒီး ကိးပသူထီၣ်ဝဲသီၣ်ကထြုးဘၣ်လီၤဝဲလီၤတဲဒၣ်. ဖဲပှၤဒူဖိသဝီဖိသ့ၣ်တဖၣ်အကျါန့ၣ်ဒီး ပှၤတဂၤဒီးကိးပသူထီၣ်ဝဲလၢအကလုၢ်ဖးဒိၣ်န့ၣ် တဲဝဲဒၣ် ဖံဧၢ ဖံဧၢ, နီၣ်လဲၢ်ဒိပှၤတီၢ်ပှၤ ပတူၢ်တကဲတကိးတကဲလၢၤဘၣ် တဲဝဲဒၣ် ဖံဧၢ, နီၣ်လဲၢ်ဒိပှၤတီၢ်ပှၤ ပတူၢ်တကဲကိးတကဲလၢၤဘၣ်. အဝဲဒၣ်ကိးထီၣ်ဝဲလၢအကလုၢ်ဖးဒိၣ်န့ၣ်ဒီး ဒီးတၢ်တဲဝဲဒၣ် ပှၤသဝီဖိတဂၤဒီး ကိးပသူထီၣ်ကဒီးဝဲဒၣ် ဖံဧၢ, ကွၢ်က့ၤနီၣ်တီၢ် ကွၢ်က့ၤနီၣ်တီၢ် မ့တမ့ၢ်ပှၤတီၢ်ပှၤဒိပှၤဒီး လဲၣ်ဒီး ယံာ်ယံာ်ဒီး ပသံကလၢာ်လီၤ တဲဝဲ သူၣ်ကညီၤသးကညီၤပှၤမး ပှၤပသ့ၣ်ညါလၢပမၤကမၣ်လံ တဲဒၣ် ဝံသးစူၤ ဘျါကွံာ်ပတၢ်ကမၣ်ဒီး ဆိတ့ကွံာ်ဒီးနီၣ်လဲၢ်လၢအတီၢ်ပှၤဒီး ပျံၤလၢအကၢပှၤအံၤမး တဲဝဲဒၣ်. ဒီးဖံဘံယီၤန့ၣ် နၢ်ဟူတၢ်ကလုၢ်လၢ ပှၤပာ်ဖျါထီၣ်အတၢ် အဝဲအဘီၣ်ယၢ်လိာ်သးဘျီဒီး အဝဲထံၣ်လီၤ အဝဲသ့ၣ်န့ၣ်ထံၣ်လီၤက့ၤအတၢ်ကမၣ်အဃိန့ၣ်ဒီး ဖံဘံယီၤန့ၣ်ဒီး ဟ့ၣ်ထီၣ်ကလုၢ်ကဒီးဒီး တဲဝဲဒၣ် ပျံၤဧၢ တဲဝဲဒၣ် ပျံၤလၢအသူပူၤဧၢ တဲဝဲ နီၣ်လဲၢ်လၢအသူပူၤသ့ၣ်ဧၢ တဲဝဲ ဟဲက့ၤဆူသုလီၢ်သုကျဲတက့ၢ် တဲဝဲဒၣ်. ဒီးဖဲန့ၣ်နီၣ်လဲၢ်ဒီးနီၣ်တီၢ်န့ၣ်ဒီး ဟဲက့ၤက့ၤဝဲလၢဖံအအိၣ်န့ၣ် တၢ်တဲဝဲဒၣ် ဖံဘံယီၤန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ထွးထီၣ်ဃ့ၢ်ဝဲတကူသ့ၣ်န့ၣ် ဒုးတၢ်လဲၢ်ဒီး ကွၢ်ကဒါက့ၤအလီၢ်ခံမးတကဘူၣ်လၢၤဘၣ်ဒီး တနီၤနီၤဘၣ်ခီၣ်ဘၣ်တိၢ်လီၤဃံၤအီၣ်ကြၢးအိၣ်န့ၣ် တဲဝဲဒၣ်. ဒီးပျံၤတၢ်ဖုးတၢ်မၤဃ့ၢ်တဖျိးအိၣ်တနီၤန့ၣ် တဲဝဲ. ဒီးဖဲန့ၣ်တယံာ်တမီၢ်ဘၣ်န့ၣ်ဒီး ဒီးဖံဘံယီၤန့ၣ် တဲဝဲအဖိၣ်ဃဲဖိခံဂၤန့ၣ်ဒီးလၢ သးကဘၣ်လဲၤတၢ်ဆူညါအိၣ်ဒံး တဲဝဲဒၣ်. ဒီး မၢဝဲဒၣ်ဖိၣ်ဃဲခွါဖိန့ၣ်ဒီး လဲၤကျီဒၣ်ဝဲဝၣ်တဘိဝံၤဒီး ဖံဘံယီၤန့ၣ်ဒီး မၢအလဲၤပိၢ်ထီၣ်ဝဲလၢသ့ၣ်တထူၣ်အလိၤန့ၣ်, ဒီးတၢ်ပိာ်ခွါဖိန့ၣ် လဲၤပိၢ်ထီၣ်ဝဲလၢသ့ၣ်တထူၣ်အလိၤဝံၤဘျီဒီး ဖံဘံယီၤန့ၣ်ဒီး အထီၣ်ဝဲလၢဃီလိၤဝံၤဒီး ထီၣ်ဝဲဒၣ်ဆူသ့ၣ်ခံန့ၣ် အခံကၠိၣ်န့ၣ် ထီၣ်ဝဲလၢသ့ၣ်တထူၣ်န့ၣ် အခံကၠိၣ်ဝံဝီၢ်ထီၣ်အစုဆူဖိၣ်ဃဲဖိသ့ၣ်တဖၣ်အအိၣ်န့ၣ်ဒီး ဒီးယူၢ်ထီၣ်အဝဲအစုဆူတၢ်ဖးဖီဒီး ဟါမၢ်ကွံာ်ဝဲဒၣ်ဖဲန့ၣ်လီၤ. ဒီးတၢ်တဲဝဲလၢစးထီၣ်ဖဲမုၢ်တနံၤန့ၣ် ပှၤကညီသ့ၣ်တဖၣ်န့ၣ် ကၠိဝဲနၢ်ဝဲလၢ ဖံဘံယီၤန့ၣ် မ့ၢ်သံခိၣ်မုၣ်ဃါ ဒၣ်လၢကဆိၣ်ဂ့ၤဆိၣ်ဝါဘုအိၣ်ဟုအိၣ် ဒ်ပစံးတၢ်အသိး မ့ၢ်ဝဲဘုကစၢ်မုၣ်ဒီးတဂၤန့ၣ်လီၤ. တၢ်တဲဝဲဒၣ် ပှၤလၢပှၤထူစံၣ်ဖိသ့ၣ်တဖၣ်န့ၣ် တဲဝဲဒၣ် ဖဲအဝဲသ့ၣ်ထူစံၣ်ဒီး မ့မ့ၢ်ဖဲပှၤဖဲးခုးဖိသ့ၣ်တဖၣ်န့ၣ် ဖဲအဝဲသ့ၣ်ဖဲးခုးအဆၢကတီၢ်န့ၣ် အဝဲသ့ၣ်သူၣ်ဘုအဆၢကတီၢ်န့ၣ်ဒီး ဘၣ်ဒိဘၣ်ထီဝဲဒၣ်ဖံဘံယီၤန့ၣ်လီၤ တဲဒၣ်. ဒီးအဝဲသ့ၣ်န့ၣ် အဝဲသ့ၣ် ဘၣ်ကဲဝဲဖံဘံယီၤန့ၣ်ဒိၣ်မးလီၤဒီး ပထံၣ်ဘၣ်လၢတၢ်လီၢ်ကိးပူၤဒဲးလီၤ ဒီပုၢ်ဝဲၢ်ဒီး တၢ်သူၣ်လီၤဖျးလီၤဘုဒီး ဘုဘိသ့ၣ်တဖၣ်န့ၣ် ဟဲထီၣ်ထီ ဘူးလၢဘုသ့ၣ်တဖၣ်န့ၣ် ကဖီထီၣ်အဆၢကတီၢ်န့ၣ် လၢစံၣ်ပူၤမ့ၢ်ဂ့ၤ, လၢခုးပူၤမ့ၢ်ဂ့ၤဒီး တၢ်တဲဝဲဒၣ်လၢတၢ်တနုာ်တနုာ်န့ၣ်ဒီး သူၣ်ထီၣ်ဝဲဒၣ်ဒဲဆံးဆံးဖိတဖျၢၣ်ဒ်သိး ဖံဘံယီၤန့ၣ် ကဟဲအိၣ်ဟဲဆိးဝဲအဂီၢ်န့ၣ်ဒီး တကးဒံးဘၣ်န့ၣ် ဖဲဒဲပူၤန့ၣ် ဘၣ်ထီၣ်ဝဲဒၣ် မ့ၤနွံဒုၣ်ဒုၣ် ထံနွံခွး ထံဆံးဆံးဝဲ ထံခွးဆံးဆံးဝဲဒၣ်နွံခွးဒီး ဒီးဃုာ်ဒီးဖီသ့ၣ်တဖၣ် ဒီးနံၣ်သိချံ ဖိပြံကဒံသ့ၣ်တဖၣ် ဒီးဖဲန့ၣ်ထုကဖၣ်သးကမဲာ်ထီၣ်ဝဲလၢ သံခိၣ်မုၢ်ဃါဖံဘံယီၤ ကဟဲလီၤအိၣ်ဝဲဆိးဝဲဖဲဒဲဖိအံၤလီၤ. ဒီးဒ်သိးမ့ၢ်အိၣ်ဃုအိၣ်သ့ၣ်တဖၣ်န့ၣ်ဒီး ကသၣ်ထီၣ်အါထီၣ်ဂီၢ်ဂီၢ်န့ၣ်ဒီး အါအါကလဲာ်န့ၣ်ဒီး ထုကဖၣ်သးကမဲာ်ထီၣ်ဝဲန့ၣ်လီၤသ့ၣ်န့ၣ်ဒီး လၢတၢ်န့ၣ်အဃိန့ၣ်ဒီး တဲဝဲဒၣ် ပှၤသ့ၣ်တဖၣ်န့ၣ် မၤယဲန့ၣ်ကိးမုၢ်နံၤဒဲးလီၤ. ဒီးလၢပထံလီၢ်ကီၢ်ပူၤန့ၣ် ပကထံၣ်ဘၣ်ပှၤကညီလၢပှၤထူစံၣ်ဖိသ့ၣ်တဖၣ်န့ၣ်ဒီး အဝဲသ့ၣ်မၤဝဲယဲန့ၣ် ယထံၣ် ဒ်တဲဝဲ ဒဲဖိဆံးဆံးဖိတဖျၢၣ်လၢ ဝဲဒၣ်စံၣ်ကပၤထံးန့ၣ် ဒီးပှၤဖဲခုးဖိသ့ၣ်တဖၣ်န့ၣ်ဒီး ပထံၣ်ဘၣ်စ့ၢ်ကီးဒီး တနီၤနီၤဒီးတ့ထီၣ်ဝဲဒီး ဒီးဆ့မုၢ်လၢ်လၢဘုဟူသ့ၣ်တဖၣ်န့ၣ် ကမဲထီၣ်အါထီၣ်ဂီၢ်ထီၣ်ဒီးအသၣ်န့ၣ်ကဂ့ၤဝဲန့ၣ် အသ့ၣ်န့ၣ်မၤဝဲယဲန့ၣ်ဒီး ဒီးပထံၣ်ဝဲလၢတၢ်လီၢ်ကိးပူၤဒဲးလီၤ. ပှၤမၤယဲန့ၣ် ပှၤကညီသ့ၣ်တဖၣ်န့ၣ် အါတက့ၢ်လီၤဒီး ဒီးတၢ်တဲဝဲဒၣ်လၢအသ့ၣ်န့ၣ် ကၠူနၢ်ဝဲလၢ ဖံဘံယီၤန့ၣ်ဒီး အကဟဲလီၤအိၣ်ဟဲလီၤဆိးဒီး မၤဂ့ၤထီၣ်အဘုသ့ၣ်တဖၣ်န့ၣ်ဒီး အသ့ၣ်န့ၣ်တၢ်ကၠူတၢ်နၢ်ဝဲယဲန့ၣ်လီၤဒီး ဒီပုၢ်ဝဲၢ်မိၢ်ပၢ်သရၣ်သမါဒီး ပှၤလၢကၠူနၢ်ဖံဘံယီၤဒီး ကအိၣ်ဝဲတနီၤ, ပှၤလၢတကၠူတနၢ်ဘၣ်ဒီး ကအိၣ်ဝဲတနီၤဒီး ဒီးတၢ်တဲဖိတဖျၢၣ်ဒီး ပှၤတဲဝဲယဲန့ၣ်ဒီး ပတဲယဲလီၤဒီး ဒီးပှၤလၢ ယထံၣ်အါတက့ၢ်လီၤ ပှၤလၢမၤခုးမၤသံၣ်သ့ၣ်တဖၣ်န့ၣ် အါတက့ၢ်မၤယဲန့ၣ်ဒီး ဒီးပမိၢ်ပၢ်လၢအအိၣ်ဒံးလၢယိၤကီၢ်သုးကီၢ်သ့ၣ်တဖၣ်န့ၣ်ဒီး ယထံၣ်လၢအမၤဝဲယဲန့ၣ်ဒီး အသ့ၣ်တၢ်ကၠူတၢ်နၢ်န့ၣ် ဒ်သိးဒီး အသ့ၣ်အဘုအဟုန့ၣ်ကဂ့ၤဝဲဒီး အသ့ၣ်လုၢ်ထီၣ်ဝဲယဲန့ၣ်ဒီး ဒီးယတၢ်တဲဖိန့ၣ်ဒီး မ့ၢ်တဘၣ်လိၣ်ဘၣ်စးဘၣ်, ဒီးအဖျၢၣ်မ့ၢ်တပှဲၤဘၣ်, ဒီးယတဲတၢ်မ့ၢ်ပဒံပတၢ်န့ၣ်ဒီး မ်မိၢ်ပၢ်သရၣ်သမါကဝံသးစူၤဘၣ်ယၤ, ဒီးကနၢ်ပၢၢ်စၢၤယၤယဲဒီး ဒီးယတၢ်တဲဖိန့ၣ်ကတုၤဝဲဒၣ်ဖဲန့ၣ်လီၤဒီး မ်ယွၤဆိၣ်ဂ့ၤသု မၤနၢၤအီၣ်ကဲ ပူၤဒုၣ်ပူၤဒါ ကိးဒံကိးဂၤဒဲးန့ၣ်တက့ၢ်ဒီး တၢ်ဘျုးလီၤ.